တနံၤဘၣ်လၢတၢ်တဲမးလဲၣ်. တနံၤတၢ်ကိၢ်မး, တၢ်ဖံးတၢ်မၤအိၣ်ဘၣ် အိၣ်ဝ့ၢ်ထီၣ်ဝ့ၢ်လၢဘၣ်ဒဲၣ်ဝဲန့ၣ် တဘၣ်မ့ၢ်ဘၣ်ဘၣ်ထီၣ်ဝဲဘၣ်. ပဘၣ်ဒိဝဲဒၣ်ပ channel ယဲမးနီၤ, ပ channel တဟးထီၣ်ဘၣ်လၢဖးယံာ်လံဒီး ပခိးကွၢ်ပတၢ်လဲၤလိၣ်ဘၣ်တဲ ဒမ့ၢ်ဖိတဂၤန့ၣ် channel တၢ်လီၤနီတဘိလၢ ပဘၣ်မၤဒ်သိး လါစ့ဖီကလါအဲၣ်, အဒိအခွံၣ်ချံဘၣ်မး ကဲသိး အဝဲန့ၣ် ဒ်သိး တၢ်ဆါလီၤယဲလီၤဒီး အထီၣ်ဟးလီၤဒီးညီဘၣ် အဒိအခွံၣ်သ့ၣ်အီၤဒီး အမၤထီၣ်ဝဲယဲန့ၣ်ဝဲဒီး ပထီၣ်ကၠိမးကဲ, တနံၤညါဒီး ပကၠိပံာ်လီၤဒီး ကၠိပံာ်ယၤ ပှၤတမှံၤဟဲလီၤနီၤ, ပှၤအိၣ်ဘၣ်ထံဂၤကီၢ်ယၤယၤလီၤ, အိၣ်ဘၣ်ထံဂၤကီၢ်န့ၣ် မၤဘၣ်ဘၣ်, ခီလၢ မ့ၢ်တနံၤမး အံၤဝဲတဂၤအံၤ ကွၢ်ပာ်မ့ၢ်တထံနီၤ, အကဲသိၣ်ဒူစိမ့ၢ်ကတၢၢ်လၢာ်လီၤ, အံၤတၢ်တဂၤအံၤ ထံၣ်ဆံးတန့ၢ်ဘၣ်, ယၤဒ်မ့ၢ်ဝဲ, ယၤဒ် တခိၣ် နဝဲ ယၤန့ၣ် ကကဲဝဲဒၣ် ပှၤမၤအီၣ်ဒၣ်လၢတၢ်ပၢၢ်ဆၢဖိတဂၤယဲလီၤန့ၣ်, ယတၢ်ပဒီနၤသ့ၣ် ယတၢ်အဲၣ်တီန့ၣ် ကဘၣ်မ့ၢ်ဝဲဒၣ်သုယဲလီၤနီၤ, န့ၣ် အကဲသိၣ်ဒူစိန့ၣ် ဃ့ယၤန့ၢ်ကွၢ်လီၤ, ယၤန့ၣ် ယကဲဝဲဒၣ် သုးတဂၤဆ့လီၤ, ယကဟ့ၣ်လီၤယသးလၢထံကီၢ်ဒီးပှၤကလုာ်လီၤ, ဘၣ်ဒီး မုၢ်တနံၤနာ်က့ ယဝၤနာ်က့ ဆၢမုၢ်လၢ်လၢကမ့ၢ်ဝဲဒၣ် သုးယဲလီၤမး သုးနာ်က့ ကဲသိး သုးခိၣ်ဧါ, သုးခိၣ်မ့တမ့ၢ်နာ်က့ သိးကဲပဒိၣ်တဂၤယဲ, အိၣ်ဒၣ်လီၢ်လၤယဲမး, ဘၣ်ဒီး ယမ့ၢ်ဖျီသးန့ၣ် ယဖျီသးလၢသုးကူသုးကၤလီၤ, ယကဖံးပှၤညီကီလၢဟီၣ်ခိၣ်ဒီဖျၢၣ်န့ၣ်, မ့ၢ်ထံၣ်ဒၣ်ပှၤဖျီသးလၢသုးကူသုးကၤန့ၣ် မ့ၢ်ဟဲသ့, မ့ၢ်မိၣ်သးထံၣ် ဖျီသးပှၤဖံးလၢက့သး, အဖျီသးနီၤ ဖဲပှၤညီထီၣ်စၢၤခါ ပှၤခးလၢကျိတီၢ်ဒၢ, ယမ့ၢ်ဖျီသးမး ဒ်သိးလၢ ပှၤယဲၢ်ဖဲတၢ်ဖျီလၢတၢ်တဲ တဖျီမ့ၢ်တက့ၢ်သ့လီၤ, မ့ၢ်လံမး, ယဘၣ်လၢ ယဘၣ်လၢ အ့ တတူၢ်လီၤ မ့ၢ်တူၢ်လီၤကံၢ်ပူၤဒိၣ်န့ၣ်,